နၤလၢအဂ့ၤ ဂီၤမီၢ်သကိး ပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်တခါနီၤ ပာ်လီၤဝဲဒၣ်လၢတနံၤညါလၢမုၢ်ဃ့လီၤ 1 နၣ်ရံၣ် 54 မံးနံး တၢ်ကစီၣ်လၢမၤတံၤဆိ အတၢ်ကွဲးလီၤမး တမ့ၢ်လၢအဝဲဒၣ် TV ဘၣ်နီၤ လၢတၢ်ကွဲးတကပၤ ဒီးဘၣ်ဃးဒီးထံရူၢ်ကီၢ်သဲးကဒီးလံနၤ တၢ်တၢၢ်တခါအံၤဒုး မၤကဒီးလၢသီတဂၤဒီး အတၢ်ကစီၣ်ခိၣ်တီတဲဝဲဒၣ်ဒ်အံၤနီၤ อดีตแกนนำพิราบขาวยื่น กกต. สอบนายกตั้งสมศักดิ์ เต้ วันซ้ำรอยเศรษฐา ပမ့ၢ်တဲလၢကညီကျိာ်န့ၣ် အဝဲဒၣ်ပှၤဟူးဂဲၤတဂၤ လၢအမ့ၢ်ခိၣ်နၢ်ဟူးဂဲၤတဂၤမး အဝဲ အတၢ်ကရၢကရိမံၤလၢ ထိၣ်နွံဝါအကရူၢ်အခိၣ်တဂၤန့ၣ် တဲဝဲဒၣ် အဝဲဒၣ်စိာ်ထီၣ်ဝဲလံာ်အတၢ်တၢၢ်န့ၣ် လဲၤဝဲဆူ အဝဲဒၣ် กกต. န့ၣ် กกต. န့ၣ် စံးတၢ်န့ၣ် ဘၣ်ဃးလၢ ကမံးတံာ်တဖုလၢ အကွၢ်ထံကွၢ်ဆးတၢ်ဃုထၢခိၣ်နၢ်နီၤ ဒ်သိးလၢအကလူၤသမံသမိးဝဲဒၣ်ကီၢ်ခိၣ် လၢအမ့ၢ် แพทองธาร တဂၤန့ၣ် အူအ့န့ၣ်နီၤ ခီဖျိလၢအတၢ်တီၣ်ထီၣ်ဝဲဒၣ် สมศักดิ์ เทพสุทิน တဂၤ လၢအဝဲကကဲဝဲဒၣ်ပဒိၣ်ဖးဒိၣ်တဂၤ, ဒီးခံဂၤတဂၤန့ၣ် တ့ၢ်လၢအမ့ၢ် ณัฐวุฒิ สายเกลือ ဒ်သိးလၢယတဲလၢညါတဘျီလံနီၤ တၢ်ဂ့ၢ်အဝဲ အဝဲဂဲၤလိာ်သး ပတီၢ်ထီထီၣ်ရုရုလီၤ. ကနၣ်ဝဲလၢန့ၣ်တပၤမၤတန့ၢ်အဝဲသဲးကဒီးလၢအံၤတပၤဒီးနီၤ ဘၣ်မတၤဒ်လဲၣ် တဲဝဲပျံၤဝဲ ဘၣ်ယိၣ်ဝဲဒ်သိးလၢကကဲထီၣ်ဝဲဒ်သိးကီၢ်ခိၣ်စံးထးလၢညါလၢ အဝဲဒၣ်ပာ်ထီၣ်ပှၤတဂၤဂ့ၤတဂၤဂ့ၤ တကွၢ်ထံကွၢ်ဆးဝဲအလီၢ်ခံအမဲာ်ညါဘၣ် ဘၣ်မတၤဒ်လဲၣ် တၢ်ပာ်ထီၣ်ခိၣ်နၢ်ယဲန့ၣ် မ့ၢ်ဝဲဒၣ်ပှၤလၢအဘၣ်ထွဲဘၣ်ဃးဒီး ခိၣ်နၢ်လၢ ပဒိၣ်တကပၤ ဒီးအတၢ်အိၣ်မူသ့ၣ်တဖၣ်န့ၣ် ကဘၣ်မ့ၢ်တၢ်အိၣ်မူလၢအဘျ့ဘျ့ဆှီဆှီလၢသုတဘၣ်တၢ်ကမၣ်တဂ့ၤ သုတလီၤဘၣ်ဃိာ်ပူၤနီတဘျီတဂ့ၤ အဝဲဒၣ်န့ၣ် ဘၣ်မတၤဒ်လဲၣ်နီၤ ကဘၣ်အိၣ်ဒီးတၢ်တီတၢ်လိၤ မ်သုတမ့ၢ်ပှၤလၢအမၤတၢထီၣ်တၢလီၤတၢ်ဒီး ဘၣ်တၢ်ကမၣ်လၢတၢ်မၤတၢထီၣ်တၢလီၤအဃိတဂ့ၤ ဒီးသုတမ့ၢ်ပှၤလၢအအိၣ်လၢထီပူၤတဂ့ၤ ဟဲက့ၤထီၣ်ဖျိးထီၣ်သနာ်က့န့ၣ် အတၢ် ပတဲဒ်လဲၣ်နီၤ အ background န့ၣ် သုတဘၣ်အၢဘၣ်သီတဂ့ၤ မ့ၢ်ဘၣ်အၢန့ၣ် ကမ့ၢ်တၢ်လၢအကမၣ်ဝဲဒၣ်ဒ်သိးလၢ အဝဲဒၣ်ဖါတံၢ်စံးထးလၢအမ့ၢ်ကီၢ်ခိၣ်လၢအတီၣ်ထီၣ်ဝဲ พิชิต ชื่นบาน တဂၤန့ၣ် ဝံၤဘျီပှၤဂဲၤအီၤတၢ်ကမၣ်ဝဲအံၤ ဘၣ်မတၤဒ်လဲၣ် พิชิต န့ၣ် အဝဲဘၣ်တၢ်ကမၣ်ဒီးအိၣ်ဘၣ်လၢထီပူၤအဃိသတးန့ၣ် အဝဲကီၢ်ခိၣ်စံးထးဘၣ်လီၤတဲာ်ကွံာ်ဝဲ တၢ်တဝီညါအံၤန့ၣ် ပှၤတဂၤအံၤန့ၣ် အဝဲဆှၢထီၣ်ကဒီးတၢ်ဂ့ၢ်မၢဝဲဒၣ်ကမံးတံာ်တဖုန့ၣ် ကသမံသမိးဝဲဒၣ်ကီၢ်ခိၣ် แพทองธาร အတၢ်ကမၣ် လၢအတီၣ်ထီၣ်ပှၤခံဂၤလၢအအိၣ်ဒီးတၢ်ကမၣ် ပကတဲလိၤလိၤလၢ တၢ်ပညိၣ်ကွၢ်စိဝဲန့ၣ် အဲၣ်ဒိးဖျိးကွံာ်မးနီၤ အဲၣ်ဒိးဝဲဒၣ်လၢကီၢ်ခိၣ် ပိာ်မုၣ်တဂၤအံၤန့ၣ် ကလီၤတဲာ်ကွံာ် ဒီးတီၣ်ထီၣ်တၢ်ဒီး အဝဲတဲဝဲဒၣ်မ့ၢ်က့ၤနီၤ တၢ်တဲဝဲဒၣ်လၢ ထံကီၢ်တၢ်ဘျၢအသကွီၢ်ပူၤယဲလီၤ တမ့ၢ်ဟးတဲဝဲဒၣ်လၢတၢ်ချၢက့ဘၣ် ပှၤလၢကမၤဘၣ်တၢ်ဘျ့ဘျ့ဆှီဆှီဒုးတအိၣ်လၢၤဘၣ် လၢကီၢ်ကၠီၣ်တဲၣ်ပူၤလၢခိၣ်နၢ် တဒ်သိးထံကီၢ်ဂၤဘၣ် မ့ၢ်လီၤထံကီၢ်လၢကီၢ်မုၢ်နုာ်တကပၤန့ၣ် ပကတဲမးလၢအဝဲသ့ၣ် မ့ၢ် democracy မျးကယၤပှဲၤပှဲၤအဃိသတးဒီး တုၤလၢ ဘၣ် ပတဲဒ်လဲၣ် တုၤလၢ အဝဲဒၣ်ဘၣ်တၢ်တီၣ်ထီၣ်ဒီးဒိးတၢ်မၤနၢၤတဘျီဃီန့ၣ် အဝဲတၢ်စိတၢ်ကမီၤလၢပှၤကဟဲဖျိးကွံာ်အီၤ ပှၤကမၤဟးဂီၤအတၢ်ခွဲးတၢ်ယာ်အလီၢ်လၤဒုးကီဒိၣ်မး ဘၣ်မတၤဒ်လဲၣ် အဝဲထံကီၢ်တၢ်ဘျၢသ့ၣ်တဖၣ်ထိးခးအီၤဒီးဟ့ၣ်အီၤတၢ်စိတၢ်ကမီၤနီၤ ပှၤကမၤအီၤကဲဒီးမၤတဘူးက့ဘၣ် မ့မ့ၢ်ဒ်သိးလၢကီၢ်ကၠီၣ်တဲၣ်ဒၣ် ထံကီၢ်တၢ်ဘျၢဒ်သိးယတဲန့ၣ် အအါတလၢလၢကဲၣ်ဆိး အတၢ်ဟ့ၣ်တၢ်ကမၣ်န့ၣ် အကဆူးအါလၢကဲၣ်ဆိးဒီးကျဲဟးထီၣ်ပူၤန့ၣ် အကဆူးအါလၢကဲၣ်ဆိး အဃိသတးန့ၣ် တၢ်ကီတၢ်ခဲန့ၣ် အိၣ်ဝဲဒၣ်လၢ ပဒိၣ်တဖုဒီးတဖုလၢအထီၣ်ကဲဝဲဒၣ်န့ၣ်လီၤ. မ့ၢ်တဝါသံသိကဆှီဒီ ကဖီလီဘၣ်ဒီး နုာ်လီၤကဲတဂ့ၤ, နုာ်လီၤခီၣ်ယွ့သးဂ့ၤ, နမ့ၢ်ခီၣ်ယွ့သးန့ၣ် နာ်က့သ့ၣ်ဂ့ၤ, ဒီးပှၤမ့ၢ်ပာ်ထီၣ်နၤသ့ၣ်ဂ့ၤန့ၣ် မုၢ်တနံၤပှၤဖျိးဝံနၤသ့လီၤ. OK ယၤနီၤ ယကဖးလၢတၢ်ကစီၣ်တဲဝဲဒၣ် ပှၤလီၢ်လံၤတဂၤလၢ တၢ်ကရၢကရိတၢ်ဟူးတၢ်ဂဲၤ လၢဘၣ်ဃးလၢထိၣ်လွံၢ်ဝါဖံလၢ်ခးအီၤနီၤ, ဖဲ 2006 န့ၣ် အဝဲဒၣ် သၢထီၣ်ဝဲလံာ်တဘ့ၣ်နီၤ, ဘၣ်ဃးလၢ ကွဲးတၢ်တဘၣ်နီၤ, တၢ်တခါအံၤနီၤ အဝဲမ့ၢ်ပှၤခိၣ်ပှၤနၢ်တဂၤလၢပှၤဟူးဂဲၤ ဒီး ပတဲယၤလဲၣ် ပှၤတဘၣ်ဘၣ်န့ၣ် အဝဲထီဒါဝဲဒၣ်ဒီး အိၣ်ဒီးအပှၤအဖှဲးစံးစ့ၢ်ကီး ဖဲအဝဲကဲဝဲခါန့ၣ် ဖဲ 2006 ဝံသးစူၤနီၤ, ခါခါအံၤန့ၣ်နီၤ ဘၣ်ဒီးကမၤဝဲဒ်တမၤလၢၤဘၣ်သ့ၣ်ညါဘၣ် ပှၤတဲလၢအပူၤကွံာ်လံနီၤ, တၢ်ကစီၣ်ပာ်ဖျါဝဲဒ်န့ၣ်, ဒီးတဲဝဲဒၣ်တၢ်ဆှၢထီၣ်ဝဲလံာ်လၢကမၢပှၤသမံသမိးဝဲဒၣ် นายกแพทองธาร တၢ်ကမၣ်ခီဖျိလၢအဝဲပာ်ထီၣ်ဝဲဒၣ် สมศักดิ์ ဒီး ณัฐวุฒิ ခံဂၤန့ၣ် တဲဝဲဒၣ်အတၢ်တီတၢ်လိၤအတၢ်လိၣ်တၢ်ဘျၢတအိၣ်ဘၣ် ဒီးဘၣ်စ့ၢ်ကီးတၢ်ကမၣ်နီၤ လၢ စံၣ်ညီၣ်တဲာ်အတၢ်ကမၣ်ဒီးဘၣ်လီၤဝဲဒၣ်လၢဃိာ်ပူၤန့ၣ်လီၤ. ဒီး အဝဲ ပှၤတဂၤအံၤစ့ၢ်ကီးလီၤလၢဃိာ်ပူၤဒ်သိးသိး ယလီၤဟးထီၣ်က့ၤလံနီၤ. တဲဝဲဒၣ်ဘၣ်ယိၣ်ဘၣ်ဘှီဝဲဒၣ်လၢတၢ်လၢ ณัฐวุฒิ န့ၣ် မ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့တၢ်လဲၤခီဖျိဒီးအခိၣ်နူာ်န့ၣ် အိၣ်ဒီးတၢ်လဲၣ်တၢ်ဘူးအဃိသတးန့ၣ် ဘၣ်ယိၣ်ဝဲဒၣ်လၢကီၢ်ခိၣ်တဂၤတချုးဝဲအခံဘၣ်နီၤ. ဒီးတမံၤဒီးန့ၣ် ကမ့ၢ်တၢ်ကမၣ်ဒ်သိး ကီၢ်ခိၣ်စ့ထးလၢအလီၢ်လံၤတဂၤအတၢ်ကမၣ်နီၤ. အဃိသတးန့ၣ် တမံၤဂ့ၤတမံၤဂ့ၤန့ၣ် အဝဲကဆှၢဃီၤဝဲစ့ၢ်ကီးလၢတၢ်အီၣ်ကဘျံးအီၣ်ကဘျၣ် ပတဲမးပီပီဆီနီၤ, ဒီးအီစီစီစ့ၢ်ကီး ကဆှၢထီၣ်ဝဲဆူ စံၣ်ညီၣ်ကွီၢ်ဘျီၣ်ဒိၣ်လၢပကိးလၢ ศาลรัฐธรรมนูญ မၢဝဲဒၣ်အဆၢတဲာ်ဒီးစံၣ်ညီၣ်တဲာ်န့ၣ်လီၤ. ဒီးဖဲ 15 သီတနံၤညါအံၤနီၤ, ဘၣ်ဃးလၢ တၢ်ဃုထၢခိၣ်နၢ်ကမံးတံာ်တဖုအံၤနီၤ, ဒီးပတဲဒ်လဲၣ် အမံၤဝဲဒၣ်လၢ นพรุต နီၤ, ပှၤတဂၤလၢ အဝဲဒၣ် အဟဲတၢၣ်တၢ်တဂၤအံၤနီၤ, นพรุต วรชิตวุฒิกุล နီၤ, အဝဲဒၣ်မ့ၢ်ပှၤလီၢ်လံၤတဂၤ ဒ်သိးယတဲမကီလၢ 2006 လံနီၤ, ပှၤဟူးဂဲၤလၢထံရူၢ်ကီၢ်သဲးတဂၤနီၤ, ဒီးအမ့ၢ်စ့ၢ်ကီးပှၤလၢအဘၣ်တၢ်ကမၣ်ကိးဝဲဒၣ် นักโทษเด็ดขาดชาย တၢ်လၢ เด็ดขาด န့ၣ် တၢ်ကမၣ်အိၣ်နီၢ်ကီၢ်လီၤဘျီန့ၣ် အဝဲပိာ်ခွါတဂၤအံၤနီၤ တဲဝဲဒၣ်, ဒီးဘၣ်တၢ်စံၣ်ညီၣ်လီၤလၢဃိာ်ပူၤနီၤ, တဲဒၣ်ခါခါအံၤန့ၣ် အပူၤဖျဲးလီၤတၢ်ကမၣ်လံ ဒီးအဝဲဟဲဝဲဒၣ် ပာ်ဒီးလံာ်အဘျးစဲသ့ၣ်တဖၣ် လံာ်လၢတၢ်ဟ့ၣ်တၢ်ကမၣ်ဒီးမၢတၢ်မၤကွၢ်သ့ၣ်တဖၣ် ဒ်သိးလၢအကမၢဝဲဒၣ်ကမံးတံာ် တၢ်ဃုထၢခိၣ်နၢ်တဖုအံၤ ကသမံသမိးဒီးဃုသ့ၣ်ညါတၢ်မ့ၢ်တၢ်တီ ဒီးအဝဲဒၣ်ပဲာ်ထံနီၤဖးဆၢတဲာ် ဘၣ်ဃးဝဲဒၣ်လၢ ကီၢ်ခိၣ်ဖဲထီထၣ် အတၢ်သူဝဲဒၣ်အလီၢ်အလၤဒီးတၢ်စိတၢ်ကမီၤလၢတၢ်ပာ်ထီၣ်ဝဲဒၣ် ဖါတံၢ် สมศักดิ์ เทพสุทิน လၢအကမ့ၢ်ဝဲဒၣ်ပဒိၣ်ဖးဒိၣ်လၢဆူချ့ဝဲၤကျိၤနီၤ เป็นรัฐมนตรีสาธารณสุข နီၤ ကၠီတဲသူတၢ်ကတိၤ, ဒီးတကးဒံးဘၣ် အဝဲပာ်ထီၣ်ကဒီးဝဲဒၣ် ณัฐวุฒิ สายเกลือ လၢအကမ့ၢ်ဝဲဒၣ် ကီၢ်ခိၣ်အပှၤဟ့ၣ်ကူၣ်ဟ့ၣ်ဖးတၢ် ခီဖျိပာ်ထီၣ်ဝဲလၢတၢ်ဟ့ၣ်ကူၣ်ဟ့ၣ်ဖးမး, အဃိသတးန့ၣ်နီၤ အဝဲဒၣ် လၢတၢ်မၤတခါအံၤန့ၣ်နီၤ รัฐมนตรี နီၤ นายก န့ၣ် ကီၢ်ခိၣ်န့ၣ် အအိၣ်ဒီးအလီၢ်အလၤနီၤ ဒ်တၢ်မ့ၢ်တၢ်အသိးဒီးတၢ်စိတၢ်ကမီၤ ဘၣ်မတၤဒ်လဲၣ် အဝဲမ့ၢ်ဝဲပဒိၣ်အပှၤနီၤ ဒီး ที่ปรึกษา ပှၤဟ့ၣ်ကူၣ်တၢ်တဂၤအံၤစ့ၢ်ကီး ဟဲကဲထီၣ်ဝဲဒၣ် ကီၢ်ခိၣ်အပှၤဟ့ၣ်ကူၣ်တၢ်န့ၣ် မ့ၢ်စ့ၢ်ကီး ဘၣ်ထွဲဘၣ်ဃးစ့ၢ်ကီးဒီးပဒိၣ်ဒီးထံရူၢ်ကီၢ်သဲး အဝဲတၢ်ဂ့ၢ်ဝဲအံၤန့ၣ် ကကဲထီၣ်ဘၣ်ဖုး ကၠီတဲကိးဝဲ จะทำให้ความเป็นรัฐมนตรีสิ้นสุดลงเฉพาะตัวตามรัฐธรรมนูญ နီၤ တၢ်မၤတခါအံၤန့ၣ် အဝဲကဒုးပတုာ်ကွံာ်ဝဲဒၣ် ကီၢ်ခိၣ်ဖဲထီထၣ်အတၢ်ကဲ president နီၤ လၢအနီၢ်ကစၢ်တဂၤဒၣ်ဝဲအဂီၢ်, ဒ်သိးထံကီၢ်အတၢ်ဘျၢကွဲးဝဲဖံတဲဝဲဒၣ် ထံကီၢ်အတၢ်ဘျၢတၢနွံဝး အဝဲတရံးလွံၢ်, ဒီးပာ်စ့ၢ်ကီးဒီး တၢ်ဘျၢဖံတၢဃုဝးတရံးလွံၢ်တရံးယဲၢ် န့ၣ်ဧါ. အဝဲသူဝဲတၢ်ကတိၤ မ့ၢ်ကဘၣ်ဘၣ်ဖုးတၢ်ကမၣ်ဒ်န့ၣ်ဧါနီၤ. အဝဲဆှၢထီၣ်ဝဲဒၣ်တဲဝဲဒၣ်သ့သ့ဘၣ်ဘၣ်ဒံးအီၤ. အခီပညီန့ၣ် လီၤကွၢ်ဒီးဝဲဒၣ်ပှၤလၢအသ့လံာ်တၢ်သိၣ်တၢ်သီလၢအမ့ၢ်ကမံးတံာ်တဖုနီၤ လၢအကကွၢ်ထံကွၢ်ဆးဝဲ အတကွၢ်ထံကွၢ်ဆးဝဲဧါနီၤ. ပှၤတပာ်အံၤအခိၣ်နူာ်လါတံၢ် အိၣ်ထဲကဂဲၤလိာ်သးလဲၤလဲၤလီၤ ဂိၤမီၣ်တကိးပုၢ်ဝဲၢ်သ့ၣ်. Okay လၢလံာ်တဘ့ၣ်ပူၤအံၤ ကွဲးကဒီးဝဲဒၣ်ကၢအံၤန့ၣ် တဲဝဲဒၣ် လၢတၢ်ဟူးတၢ်ဂဲၤဒီးတၢ်ဟူးထီၣ်ဟူးလီၤတၢ်ဆၢတဲာ်ဒီးတၢ်မၤဒ်န့ၣ်သ့ၣ်တဖၣ်န့ၣ် တကြၢးဝဲဘၣ်ဝဲဘၣ်နီၤ. တဲဝဲဒၣ် အတၢ်မၤသ့ၣ်တဖၣ်န့ၣ် ပာ်ဖျါထီၣ်မၤဝဲဒၣ်လၢ အဝဲပတဲဒ်လဲၣ် လံာ်ကွဲးနီၣ်ကွဲးဃါတၢ် นายทะเบียน နီၤ ဘၣ်ဃးလၢ party သ့ၣ်တဖၣ် အတၢ်သိၣ်တၢ်သီအတၢ်ဘျၢလၢ အဝဲကွီၤဃာ်ဝဲဒၣ်န့ၣ် မ့ၢ်ဝဲဒၣ် 95 ဘၣ်ဃးလၢ พรบ နီၤ တဲဝဲဒၣ် พระราชบัญญัติ နီၤ ဘၣ်ဃးလၢ တၢ်လၢ พรบ ဒုး ဘၣ်ဃးလၢစီၤပၤ အတၢ်ဆဲးလီၤမံၤ အတၢ်သိၣ်တၢ်သီတၢ်ဘျၢတဘ့ၣ်နီၤ ဘၣ်ဃးလၢ party သ့ၣ်တဖၣ် พรรคการเมือง သ့ၣ်တဖၣ်နီၤ ဘၣ်မတၤဒ်လဲၣ် ထံၣ်ဝဲလၢ တၢ်မၤ ခံခါလၢာ်နီၤ တၢ်မၤခံခါအံၤန့ၣ် ဒီးတအိၣ်ဝဲဒၣ်ဒီး တၢ်တီတၢ်လိၤလၢအပာ်ဖျါထီၣ်ဝဲဒၣ် လိၤလိၤဘျၢဘျၢလၢကမျၢၢ်သ့ၣ်တဖၣ်အမဲာ်ညါဘၣ်န့ၣ်လီၤနီၤ. ဒီးယကွၢ်တခီဃီဒီး ယကပ့ၤယၤက့ၤလၢပှၤကညီကျိာ်တထံၣ်ဃီဃီဒီး ဝံသးစူၤလီၤ မ့ၢ်ဘူးတံၢ်ဘူးတၢ်ဒီး ဘၣ်ဃ့ဝံသးစူၤဒီပုၢ်ဝဲၢ်သ့ၣ်တဖၣ်နီၤ. ဒီးတဲဝဲဒၣ် ဖါတံၢ် นพรุษ နီၤ นายนพรุษ တဂၤအံၤ စံးကဒီးဝဲဒၣ် လၢတၢ်တီၣ်ထီၣ်ဝဲဒၣ်နီၤ တၢ်တီၣ်ထီၣ်ဝဲဒၣ်ပဒိၣ်ဖးဒိၣ်လၢအဖီလာ်မ့ၢ်ဂ့ၤ ဒီးတီၣ်ထီၣ်ဝဲဒၣ်အပှၤဟ့ၣ်ကူၣ်ဟ့ၣ်ဖးတၢ်မ့ၢ်ဂ့ၤန့ၣ် ကဘၣ်ခီဖျိဝဲဒၣ်တၢ်ဃုသ့ၣ်ညါ သမံသမိးဒီးပှဲၤထံနီၤဖးဝဲလီၤတံၢ်လီၤဆဲး လၢအဂ့ၢ်အကျိၤအတၢ်အိၣ်မူသကဲးပဝးဒီးတၢ်လၢအလီၢ်ခံသ့ၣ်တဖၣ်တချုးလၢအဟဲတုၤဖဲအံၤဘၣ် အဝဲအိၣ်ဒီးတၢ်ဟူးတၢ်ဂဲၤဒ်လဲၣ်နီၤ အိၣ်ဒီးတၢ်ပညိၣ်ကွၢ်စိဒ်လဲၣ် လၢမုၢ်မဆါတနံၤညါဒီးလၢတၢ်လၢပူၤကွံာ် ပှၤလၢကဟဲကဲပဒိၣ်ပပှၢ်အပှၤဘၣ်ထွဲဘၣ်ဃးဒီးတၢ်ပၢတၢ်ပြးအံၤ ကဘၣ်အိၣ်ဒီးသးလၢအလဲနီၤ ကဘၣ်မ့ၢ်ပှၤလၢအအဲၣ်ထံအဲၣ်ကီၢ်ဒီးအဲၣ်ထံဖိကီၢ်ဖိနီၤ တဲဝဲဒၣ်အါန့ၢ်အန့ၣ်န့ၣ် ကဘၣ်မ့ၢ်ပှၤလၢအအဲၣ်လိာ်အဲၣ်ပာ်နီၤ အဲၣ်လိာ်အဲၣ်ပာ် ဒီးအဲၣ်ဝဲဒၣ်ပဒိၣ်အပှၤခဲလၢာ်ခဲဆ့ကိးဂၤဒဲးလၢအဖံးတၢ်မၤတၢ် ဒီးအကဘၣ်ဟံးဃာ်ဂၢၢ်ကျၢၤဝဲထံကီၢ်အတၢ်ဘျၢမ့ၢ်ဂ့ၤ ခိၣ်နၢ်အရူၢ်အသဲးအတၢ်အိၣ်မူလၢအဂ့ၤမ့ၢ်ဂ့ၤ အဃိသတးန့ၣ် လၢတၢ်န့ၣ်အဃိသတးန့ၣ် တဲဝဲဒၣ် ပဃ့ကညးဘၣ် ကမံးတံာ် ကွၢ်ထံကွၢ်ဆး ဒီးကမံးတံာ်လၢတၢ်ဃုထၢခိၣ်နၢ်တခါအံၤ သမံသမိးကွၢ်ဝဲဒၣ် မ်နကသမံသမိးလီၤတံၢ်လီၤဆဲးနီၤ လၢတၢ်သူဝဲဒၣ်တၢ်စိတၢ်ကမီၤ လၢအမ့ၢ်ဝဲဒၣ် นางสาวแพทองธาร လၢဒီးတၢ်ဃုထၢထီၣ်ဝဲဒၣ်ပှၤခံဂၤအံၤနီၤ လၢအမ့ၢ်ဝဲဒၣ် ณัฐวุฒิ ณัฐวุฒิ တဂၤအံၤနီၤ အဝဲအိၣ်ဒီးတၢ်ကမၣ်လၢအဝဲဘၣ်တၢ်စံၣ်ညီၣ်တဲာ်အီၤလၢတၢ်ကမၣ်တဲာ်တဲာ်ဖျုးဖျုး ဒီးတကးဒံးဘၣ် လၢတၢ်ဒိးန့ၢ်ဝဲဒၣ်တၢ်ပျၢ်တၢ်ကမၣ်ဒီးတၢ်သးကညီၤလၢစီၤပၤ ဒီးဆှၢလီၤဝဲဒၣ်ဆူဃိာ်ဒိၣ်အပူၤန့ၣ်နီၤ တဲနၢ်ပၢၢ်သ့ၣ်ညါဝဲဒၣ်ပှၤလၢအကဒိးတၢ်ပျၢ်တၢ်ကမၣ်သ့ၣ်တဖၣ်အံၤန့ၣ်နီၤ တဲဝဲဒၣ် ကဘၣ်နုာ်လီၤမၤလိဝဲတၢ် လၢစီၤပၤအတၢ်ဖံးတၢ်မၤ အတၢ်မၤလိတခါ တၢ်အဒိအတဲာ် ခီပညီ တၢ်ကူၣ်ဘၣ်ကူၣ်သ့အသကွီၢ်တခါနီၤ ဘၣ်ဃးလၢဟဲလၢလိၣ်လၢပာ်န့ၣ် ကိးဝဲဒၣ် โคกหนองนาနီၤ พระราชทานโคกหนองนาနီၤ ကဘၣ်မၤလိဝဲ โครงการ project တခါအံၤ တုၤလၢအဖျိမးကီၢ်နီၤ တဲဝဲဒၣ် ဘၣ်ဆၣ်သနာ်က့န့ၣ် တဲဝဲဒၣ် လၢတၢ်န့ၣ်အဃိသတးန့ၣ် ပှၤဘၣ်ထီဖိလၢအဒိးတၢ်ပျၢ်တၢ်ကမၣ်ဒီး ဟ့ၣ်အီၤတၢ်ခွဲးတၢ်ယာ်တခါအံၤန့ၣ် အဝဲမၤလိဝဲလီၤနီၤ တဲဝဲဒၣ် ဒီးတၢ်ကလုၢ်လၢဟဲလီၤလၢလိၣ်လၢပာ်ဒီးဟးထီၣ်လၢဃိာ်ဒိၣ်န့ၣ် စံးဝဲဒၣ်ဒ်အံၤနီၤ, ပှၤသ့ၣ်တဖၣ်အံၤ ကဘၣ်အိၣ်ဒီးတၢ်ကတဲာ်ကတီၤ ကဘၣ်မၤလိဖျိဝဲ project လၢအမ့ၢ်လိၣ်ပာ် အတၢ်ပာ်လီၤတၢ်ကူၣ်ဘၣ်ကူၣ်သ့တခါအံၤန့ၣ် မ့ၢ်ဖျိမးဒီးတချုးလၢပှၤပျၢ်ထီၣ်အီၤဘၣ်ဒီး မ့ၢ်ဖျိဒီးကန့ၢ်ဝဲဒၣ်ဒီးအလဲၤမးနီၤ, ဒီးကဖျိထီၣ်ဝဲဒၣ် ဒီးကဟးထီၣ်ဘၣ်စ့ၢ်ကီးလၢ ကဟးထီၣ်ဘၣ်ဒိးန့ၢ်တၢ်သဘျ့န့ၣ်လီၤ. ခီဖျိလၢ လိၣ်လၢပာ်တၢ်အဲၣ်ဒီးတၢ်သးကညီၤအဃိနီၤ, ဘၣ်ဆၣ်သနာ်က့ ကဘၣ်မၤလိဖျိဝဲ အလံာ်တဘ့ၣ်အံၤနီၤ. ဒီးလၢန့ၣ်အမဲာ်ညါန့ၣ် တဲဝဲဒၣ်ဘၣ်ဃးလၢပဒိၣ်အပှၤ ဘၣ်ဃးလၢ government ထံရူၢ်ကီၢ်သဲးသ့ၣ်တဖၣ်န့ၣ် ကဘၣ်ဟံးဃာ်ဂၢၢ်ကျၢၤဝဲထံကီၢ်အတၢ်ဘျၢ ဒီး ခိၣ်နၢ်အရူၢ်အသဲးတၢ်တီတၢ်လိၤသ့ၣ်တဖၣ် လၢတၢ်န့ၣ်အဃိသတးန့ၣ် ပဃ့ကညးမးလၢကမံးတံာ်တၢ်ဃုထၢခိၣ်နၢ်တဖုအံၤ ပတဲယၤလဲၣ် ကဒိးစဲးကွၢ်ဒီးကလူၤဃုကွၢ် ထုးဖျါထီၣ်က့ၤတၢ်မ့ၢ်တၢ်တီလၢ အဝဲဒၣ် President Paetongtarn အတၢ်တီၣ်ထီၣ်ပှၤခံဂၤအံၤ လၢအမ့ၢ် Nattawut နီၤ ပကတဲမးနီၤ ဒီး အဝဲဒၣ် Somsak ခံဂၤနီၤ, တၢ်တခါအံၤဒီး ကၠီမုၢ်ဂၤဘၣ်ခံဘျီညါဒီး ယကွၢ်က့ၤတဘ့ၣ်ဃီဒီးဝံသးစူၤနီၤ. Okay, လဲၤဆူအမဲာ်ညါတစဲးဖိ, ယကဖးပၠးဒီပုၢ်ဝဲၢ်ဝံၤမး ကပဲာ်ထံနီၤဖးလိာ်ကွဲဝဲတစဲးဖိနီၤ. တၢ်ဂ့ၢ်တခါအံၤန့ၣ် ဘၣ်မတၤဒ်လဲၣ်လၢ အဝဲ တၢ်ဂ့ၢ်တၢ်ကျိၤဘၣ်ဘံဘူစၢၤသၢကအံၤလဲၣ်နီၤ. ဒီးတဲဝဲဒၣ် နၢၤ နိဖရူးန့ၣ် စံးဝဲဒၣ်ဒ်အံၤနီၤ, ဘၣ်ဆၣ်သနာ်က့န့ၣ် တၢ်မ့ၢ်တၢ်တီတခီန့ၣ် ဖဲ 18 သီ December လၢ 2563 2563 န့ၣ်မ့ၢ်နီၤ, လၢအပူၤကွံာ်ဝဲဒၣ် သၢ ဆံ ဟၣ် ဟိး ကၠဲး အပူၤကွံာ် 4 နံၣ်လံန့ၣ် တဲဝဲဒၣ် အိၣ်ဒီးတၢ်ဆဲးလီၤမံၤနီၤ, အဝဲဘၣ်ဃးလၢပှၤတဂၤအံၤအဆဲးလီၤဝဲဒၣ်အမံၤ, ပတဲမးလၢ Somsak Thepsutin နီၤ, ဖဲန့ၣ်ခါန့ၣ် အဝဲကဲဝဲဒၣ်ပဒိၣ်ဖးဒိၣ်တဂၤနီၤ, စ့ၢ်ကီးလၢ အဝဲ တၢ်ပၢတၢ်ပြးအပူၤ, အဝဲဒၣ်ဆဲးလီၤဝဲအမံၤဒီးသိဝဲဒၣ်အလီၢ်အလၤလၢအမ့ၢ်ဝဲဒၣ် รัฐมนตรีกระทรวงยุติธรรม ဖဲန့ၣ်ခါန့ၣ် အဝဲကဲဝဲဒၣ်ပဒိၣ်ဖးဒိၣ်ဘၣ်ဃးလၢတၢ်ထ့သိးတုၤသိး, မ့မ့ၢ်ခဲခဲအံၤန့ၣ် အဝဲကဲဝဲပဒိၣ်ဖးဒိၣ်ဘၣ်ဃးလၢဆူၣ်ချ့ဝဲၤကျိၤတကပၤနီၤ, ခီဖျိလၢတၢ်မၤဒ်အံၤအဃိသတးန့ၣ် ပှၤတဂၤအံၤဟဲတၢၣ်အီၤ နိဖရူးတဂၤဟဲတၢၣ်အီၤ ဒ်သိးလၢ တဲဝဲဒၣ် အဝဲဆဲးလီၤဝဲအမံၤဒီးပျၢ်ထီၣ်ဝဲဒၣ် Nattawut န့ၣ်လၢတၢ်သဘျ့အပူၤဒီး အဝဲဒၣ်န့ၣ် တနုာ်လီၤမၤလိဘၣ်ဝဲဒၣ်စီၤပၤ အ project တခါတုၤလၢအဖျိဘၣ် တမၤလိစၢၤလိာ်ဝဲဘၣ်နီၤ, တဲဝဲဒၣ် ဝဲန့ၣ်ဒၣ်န့ၣ်နီၤ မ့ၢ်တၢ်လၢအကမၣ်ဝဲဒၣ်ဒီးတကးဒံးဘၣ်န့ၣ် တၢ်ဟဲကဲဝဲဒၣ် president အပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ်နီၤ, တဲဝဲ တၢ်လၢအလိၣ်ဒိၣ်ကတၢၢ်န့ၣ် အဝဲဒၣ် တၢ်အဝဲမၤသးကအံၤမ့ၢ်ဘူၣ်တဘျီဃီန့ၣ် တလူၤပိာ်ထွဲတၢ်သိၣ်တၢ်သီတၢ်ဘျၢဒ်သိးတၢ်သးကညီၤလၢအဒိးန့ၢ်ဝဲဘၣ်အသိးန့ၣ် ဘၣ်ယိၣ်ဘၣ်ဘှီလၢဝဲကသိအီၣ်ဝဲတၢ်စိတၢ်ကမီၤလၢ ကကျၢၢ်ဘၢဝဲဒၣ်နီၤ, ကမၤနၢၤအီၣ်ဃီဘၣ်ဖုးဝဲ president ဖဲထီထါန့ၣ် ကဲထီၣ်သးသ့နီၤ. အခီပညီန့ၣ် ဖဲထီထါဃီန့ၣ် အဝဲတန့ၢ်သိဘၣ်က့ၤ အတၢ်စိတၢ်ကမီၤလၢအိၣ်ဒီးအဘၣ် ဘၣ်ယိၣ်ဝဲဒၣ်လၢစီၤနထဝူတဂၤအံၤ ကဟံးဂုာ်ဆူၣ်ဘၣ်ဖုးတၢ်စိတၢ်ကမီၤတကပၤပၤဒီး ကက့ၤသိဘၣ်ဖုးဝဲလၢကျဲတဘၣ်တပူၤဘၣ်နီၤ. ပကတဲမးတၢ်အဒိကန့ၣ် ဟ့ၣ်တၢ်အဒိနီၤ, တဲဝဲဒၣ် ဟ့ၣ်တၢ်အဒိ အကကဲထီၣ်ဘၣ်ဖုးဒ်သိးလၢ မ့ၢ်ကီၢ်ခိၣ်အတၢ်မၢလီၤလီၤ, ကီၢ်ခိၣ်အတၢ်ဟ့ၣ်လီၤတၢ်ကလုၢ်လီၤ. ဘၣ်သ့ၣ်သ့ၣ်အဝဲကသိအကီၢ်ခိၣ်အမံၤလၢ တၢ်ဟ့ၣ်လီၤတၢ်ကလုၢ်လၢတၢ်ဂ့ၢ်တခါခါ အဃိသတးန့ၣ်နီၤ, ဒ်သိးလၢ မ့မ့ၢ်ဒ်သိးလၢကီၢ်ခိၣ်န့ၣ် အညါဘီၣ်ဒီးတၢ်လဲၤခီဖျိစှၤအဃိသတးန့ၣ်နီၤ, ဘၣ်ယိၣ်လၢအဝဲ လူၤဝဲဒၣ်အပှၤဟ့ၣ်ကူၣ်ဟ့ၣ်ဖးတၢ်အခံတချုးဘၣ်, ဒီးကဘၣ်ဖုးတၢ်လီတၢ်ဝ့ၤဒီးတၢ်သိအီၣ်မံၤလၤသၣ်ကပီၤသ့ၣ်သ့ၣ်န့ၣ်လီၤနီၤ. တဲဝဲဒၣ်လၢ ဆူမဲာ်ညါကွဲးဒီးဝဲသးကွၢ်ဘၣ်ဃးလၢအတၢ်ဟူးထီၣ်ဂဲၤလီၤ ပှၤခံဂၤအံၤနီၤ, ဘၣ်ဃးလၢ နထဝူမ့ၢ်ဂ့ၤဒီး စူစး ထ့ၣ်စူထံ ခံဂၤအံၤန့ၣ် မ့ၢ်ဂ့ၤန့ၣ် အဝဲအတၢ်တီတၢ်လိၤတအိၣ်ဘၣ် တဲဝဲ ซื่อสัตย์ န့ၣ် ခီပညီတၢ်တီ ဒီးမူဒီးဒါ ဒီးတၢ်ယိးတၢ်တီတၢ်လိၤတၢ်ဘျၢ สุจริต နီၤ, ဒီးတပာ်ဖျါ အဝဲတဖျါထီၣ်ဘၣ် ဘၣ်မတၤဒ်လဲၣ်လၢ project ခိၣ်နီၣ်နါတခါအံၤန့ၣ် ပှၤဘၣ်ထီဖိလၢအဒိးန့ၢ်တၢ်သးကညီၤသ့ၣ်တဖၣ်န့ၣ် မၤလိဝဲဒၣ်ဖျိထီၣ်ဝဲမျးကယၤပှဲၤပှဲၤကိးဂၤဒဲး တချုးလၢအဒိးတၢ်ပျဲသဘျ့ထီၣ်အီၤဒံးဘၣ်န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် VIP ပှၤလၢအအိၣ်ဒီးတၢ်စိတၢ်ကမီၤ လၢအမ့ၢ် VIP လၢအကဲစးစးတဂၤအံၤနီၤ ပျါထီၣ်ဝဲဒၣ်ပှၤ 76 ဂၤ, သူတၢ်စိတၢ်ကမီၤပျါထီၣ်ဝဲပှၤ 76 ဂၤ, ဒီးပှၤလၢအဘၣ်တၢ်မူးတၢ်ရၢ်လၢတၢ်စံၣ်ညီၣ်တဲာ်အီၤသ့ၣ်တဖၣ်န့ၣ် ဘၣ်ဃးလၢတၢ်ဂဲၤထံဂဲၤကီၢ် လၢအတဘၣ်တပူၤဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်ယဲၢ်ဂၤနီၤ, တဲဝဲဒၣ်ဝဲနုာ်လီၤဝဲဒၣ် မၤလိဝဲဒၣ် project ခိၣ်နီၣ်နါန့ၣ် လွံၢ်ဂၤလီၤ. ဒီးပာ်ဖျါထီၣ်ဝဲမံၤဖဲမ့ၢ် မီၣ်ဝဲက့နီၤ, ဒီး ခူထဝံ ခူဝံဖူထလဲၣ်, ဒီးတဲဝဲဒၣ်အိၣ်ဒီးသးနီၢ်ကစၢ်စ့ၢ်ကီး သးမၤလိအီၤတုၤလၢဖျိ, ဘၣ်ဆၣ်သနာ်က့ မ့မ့ၢ်အိၣ်ဒံးတဂၤလၢကိးဝဲဒၣ် ခူဝံရၣ်မုၣ်စံးကဖိတဂၤန့ၣ် အဝဲအိၣ်တဆူၣ်ဘၣ်, ဒီးအဝဲထီၣ်တၢ်ဆါဟံၣ်နီၤ, အိၣ်ဝဲဒၣ်လၢတၢ်ဆါဟံၣ်အပူၤ လၢတၢ်ဟဲတၢၣ်တၢ်တဘျီညါအံၤန့ၣ် အခီပညီလၢ ပှၤလၢအကဟဲကဲဝဲဒၣ်ကီၢ်ခိၣ်အပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ် တဲဝဲဒၣ် မ့ၢ်ဝဲဒၣ်လီၢ်လၤလၢအဒိၣ်ကတၢၢ်လီၤ. ဒီးမ့ၢ်ဝဲဒၣ်လီၢ်လၤလၢတၢ်ပၢတၢ်ပြးလၢအလိၣ်ဒိၣ်အရ့ဒိၣ်နီၤ, တဲဝဲဒၣ်အစိၤခါခါအံၤန့ၣ် မ့ၢ်ကဒီး social media အစိၤနီၤ, ဒီးပှၤတဲဟးဂူာ်တဲဟးဂီၤ ပှၤတဲလီၢ်လ့မိၢ်ဆံးမိၢ်လံၤဝဲဒၣ် President ဖဲထီထါလၢမုၢ်မဆါတနံၤညါ အိၣ်ဝဲဒၣ်အါမးန့ၣ်လီၤ. တဲဝဲဒၣ်နီၤ, ဒီးလၢတၢ်ဆိကမိၣ်အကိးညါပူၤန့ၣ်နီၤ တဲဝဲဒၣ်ဒီးတၢ်ဆိကမိၣ်ပဲာ်ထံနီၤဖးန့ၣ် ဘၣ်ဃးလၢ ကီၢ်ခိၣ်တဂၤတၢ်လဲၤခီဖျိန့ၣ် သးပျံၤဒိၣ်မးလၢအတၢ်ပ့ၢ်တၢ်ဆှါန့ၣ် လူၤဝဲဒၣ် နထဝုတ် တဂၤလၢအမ့ၢ်ပှၤဟ့ၣ်ကူၣ်ဟ့ၣ်ဖးတၢ်အခံတချုးဘၣ်နီၤ တဲဝဲဒၣ်နီၤ. ဒီးအတၢ်ဟူးတၢ်ဂဲၤ အဖျါထီၣ်ဝဲလၢတမ့ၢ်တၢ်တီတၢ်လိၤဘၣ်အဃိသတးန့ၣ် သးဟဲဆှၢဝဲလံာ်တဘ့ၣ်ဒ်သိးလၢသးကတၢၢ်လၢနအိၣ်လီၤ. တဲဝဲဒၣ်ကမံးတံာ်သ့ၣ်တဖၣ်ဧၢ တဲဝဲဒၣ်နီၤ, ကွၢ်ထံကွၢ်ဆး မၤဖျါထီၣ်ဘၣ်တၢ်မ့ၢ်တၢ်တီန့ၣ်တက့ၢ်နီၤ. အဝဲဒၣ်နိၣ်ဖီရူ လၢအဘၣ်ထီဘၣ်တကိးဒီး နထဝုတ်, မ့ၢ်လၢနထဝုတ်တဂၤန့ၣ် အတၢ်တမၤပီၢ် အဝဲ တၢ်ကလုၢ်အခံဘၣ်, ဘၣ်မတၤဒ်လဲၣ်, စီၤပၤဟ့ၣ်လီၤတၢ်သးကညီၤလံ လၢကပျၢ်ထီၣ်ဘၣ်ဆၣ်သနာ်က့ ကဘၣ်မၤလိဖျိဝဲ project တဘ့ၣ်အံၤ ပှၤကိးဂၤဒဲးမၤဝဲ မ့မ့ၢ်အဝဲဒၣ်န့ၣ် တမၤဝဲဘၣ်. ဟူးထီၣ်ဒီးက့ၤ ထူၣ်ဖျဲးထီၣ်ဒီးအဝဲစံးထီၣ်ကဒါဝဲဒၣ် က့ၤကဒါဝဲလၢအဟံၣ်အဃီန့ၣ်လီၤ. ခီဖျိလၢမ့ၢ်အနၢ်ပၢၢ်ဝဲလံအဃိ ဘၣ်ဆၣ်သနာ်က့ လၢတၢ်သိၣ်တၢ်သီတၢ်ဘျၢန့ၣ် နမ့မ့ၢ်ခိၣ်နၢ်တဂၤလၢ အအိၣ်ဒီးရူၢ်ဒီးသဲး ဒီးနမ့ၢ်ပာ်ကဲဝဲဒၣ် ပတဲယလဲၣ် ထံဖိကီၢ်ဖိဒီးလိၣ်ဒီးပာ်ကလုၢ်န့ၣ် ကြၢးဝဲသပှၢ်ကတၢၢ်လၢနကဘၣ်မၤလိအီၤတုၤလၢနဖျိန့ၣ်လီၤ. အိၣ်ဒံးတစဲးဖိဒံးနီၤ တဲဝဲဒၣ် မ့မ့ၢ်လၢ နိၣ်ဖရူန့ၣ် စံးကဒီးဝဲဒၣ်ဒ်အံၤ တဲဝဲဒၣ် လၢတၢ်ဟဲတၢၣ်တဘျီညါအံၤနီၤ တဲဝဲဒၣ် ဒီးသးဝဲဒၣ်န့ၣ် သးကလဲၤတၢၣ် သးကလဲၤဆှၢထီၣ်လံာ် ဘျးစဲစ့ၢ်ကီးဆူ อัยการสูงสุด န့ၣ် ပကတဲမးလၢ ပှၤသမံသမိးတၢ်ကမၣ်လၢအထီကတၢၢ်အဘျီၣ်ဒိၣ်ကရူၢ်နီၤ ဒ်သိးလၢ အဝဲဒၣ် อัยการ န့ၣ် ကဆှၢထီၣ်ဒၣ်ဝဲဒၣ်လၢ ศาลรัฐธรรมนูญ အဝဲဒၣ်စံၣ်ညီၣ်ကွီၢ် အဘျီၣ်ဒိၣ်ဒ်သိးလၢ အကစံၣ်ညီၣ်ဆၢတဲာ်ဝဲတၢ်ဂ့ၢ်တခါအံၤဆူညါတမတီၢ်န့ၣ်လီၤ. တဲဝဲဒၣ် ဒီးသးကလဲၤတၢၣ်စ့ၢ်ကီးလၢ ပပช ပတဲမးလၢ တၢ်မၤလီၤမၢ်ကွံာ်တၢ်အီၣ်ကဘျံးအီၣ်ကဘျၣ်သ့ၣ်တဖၣ်နီၤ, ဒီးဒ်သိးလၢ ပပช န့ၣ် ကသမံသမိးဝဲကဒိးစဲးစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤနီၤ, ဘၣ်မတၤဒ်လဲၣ်နီၤ, ပထံၣ်ဒီးထံဖိကီၢ်ဖိထံၣ်ဝဲဒၣ်လၢ လီၢ်လၤတခါအံၤ လီၢ်လၤလၢအမ့ၢ်ဝဲဒၣ် president အပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ် အိၣ်ဒီးအလီၢ်အလၤပတီၢ်ဒိၣ်ဒိၣ်မးနီၤ. အဝဲဒၣ်မ့ၢ်စ့ၢ်ကီးဝဲဒၣ်ပဒိၣ်ပပှၢ်အပှၤနီၤ ပတဲမးနီၤ เจ้าหน้าที่รัฐ ကိးဝဲဒၣ်နီၤ. ဒီးသးနၢ်သပှၢ်တၢၢ်လၢတၢ်ဂ့ၢ်တခါအံၤန့ၣ် President ဖဲထီထါန့ၣ် အဝဲဒၣ်ဃ့ဝဲဒၣ်တပူၤဘၣ် တဲဝဲဒၣ် လၢတၢ်ကမၣ်လၢအတီၣ်ထီၣ်ပှၤခံဂၤအံၤနီၤ တဲဝဲဒၣ်နီၤ. ဘၣ်မတၤဒ်လဲၣ် တဲဝဲဒၣ် ပအိၣ်ဆၢထၢၣ်လၢတၢ်မ့ၢ်တၢ်တီအမဲာ်ညါလီၤ မုၢ်မဆါတနံၤညါအံၤ တဲဝဲဒၣ်နီၤ. ဒီးပှၤလၢအကမၤမူမၤဒါဘၣ်ဃးလၢတၢ်ပၢပြးအဝဲဒၣ်ထံကီၢ်သ့ၣ်တဖၣ် ဘၣ်ဃးလၢထံရူၢ်ကီၢ်သဲးအတၢ်ပၢတၢ်ပြးလၢအထီၣ်ကတၢၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ဆံးဆံးဖိဘၣ်နီၤ တဲဝဲဒၣ်. ဒီးပထိၣ်သတြီၤကွၢ်ဒီး စ့ထးအတၢ်ကမၣ်, เศรษฐาทวีสิน ကီၢ်ခိၣ်လၢညါတဂၤအတၢ်ကမၣ်န့ၣ် အဝဲဘၣ်ဟးထီၣ်ကွံာ်ဝဲဒီး ကီၢ်ခိၣ်ဖဲထီထါတဂၤစ့ၢ်ကီးန့ၣ် တဲဝဲဒၣ် အကဘၣ်လီၤတဲာ်ဒီး ဟးထီၣ်ကွံာ်ဝဲလၢအတၢ်ကမၣ်စ့ၢ်ကီး မ့မ့ၢ်လၢ ပကွၢ်က့ၤလၢတၢ်သိၣ်တၢ်သီတၢ်ဘျၢစံးဝဲဒၣ်နီၤ တၢ်ပာ်ထီၣ်ဝဲဒၣ် ပှၤတဂၤဂ့ၤတဂၤဂ့ၤလၢအအိၣ်ဒီး အဝဲဒၣ်အတၢ်အိၣ်မူလၢအပူၤကွံာ်မ့ၢ်ဂ့ၤ ဒီးလၢဆၢကတီၢ်ခါအံၤမ့ၢ်ဂ့ၤ လၢထံကီၢ်တၢ်သိၣ်တၢ်သီတၢ်ဘျၢတြီဝဲသ့ၣ်တဖၣ် အဃိသတးန့ၣ် ပှၤလၢအလုၢ်သ့ၣ်ခါပတာ်ထံကီၢ်တၢ်သိၣ်တၢ်သီတၢ်ဘျၢ ဒီးပာ်ထီၣ်မူသူဝဲပှၤတဒူၣ်လၢတကွၢ်ထံကွၢ်ဆးဝဲဘၣ်န့ၣ် အဝဲဒၣ်န့ၣ် တဘၣ်ကဲဝဲဒၣ်ကီၢ်ခိၣ်ဘၣ်န့ၣ်လီၤ. ကတၢၢ်မးဖဲမးနီၤ တၢ်မ့ၢ်မၤသးယါဒုးပျီပျဲး ဒီပုၢ်ဝဲၢ်တၢ်ဂ့ၢ်တခါအံၤန့ၣ် ယကွၢ်လၢတၢ်ကစီၣ်ကါဃၢၤန့ၣ် အဖျါမးဒ်သိးလၢဖါတံၢ်သးပှၢ်တဂၤအတၢ်ရဲၣ်တၢ်ကျဲၤစ့ၢ်ကီး အဝဲအဲၣ်ဒိးကဲဝဲဒၣ် president ဒီး တကဲဘၣ်ဝဲဘၣ် လီၤဆီဒၣ်တၢ်အဖးကံၤအဖိလၢအမ့ၢ်ဝဲဒၣ်ဘျီၣ်ကရူၢ်လၢစီၤစီၤသ့ၣ်တဖၣ်န့ၣ် ဒီးအဝဲတဒိးန့ၢ်လီၢ်လၤနီတဂၤဘၣ် ဒီးပှၤဖဲကွံာ်အီၤ ဖုၣ်ထါန့ၣ် ဖဲကွံာ်အီၤဟံးက့ၤထဲ ภูมิใจไทย လီၤ. အဃိသတးန့ၣ် ပှၤတပာ်အီၤလၢစရီပူၤဘၣ်အဃိသတးန့ၣ် ဘၣ်တဒုးကဲအီၤလၢပဒိၣ်ဖးဒိၣ်လၢတၢ်ဂ့ၢ်နီတကပၤဘၣ်. ဘၣ်မနုၤလဲၣ် ပှၤကွၢ်လၢအဟးတကဲလဲၤတကဲလၢၤဘၣ်, ကလဲၤအိၣ်ဖှိၣ်လၢဘျီၣ်ဒိၣ်ပူၤမးမၤတကဲလၢၤဘၣ်. ဒီးတနံၤညါယကွၢ်ဒီးတၢ်ကစီၣ်တခါ အဝဲဒၣ်အပှၤအပျဲၢ်လီၢ်လံၤအိၣ်တဂၤ ပာ်ဟဲတဲဖျါထီၣ်လၢတၢ်ကစီၣ်သန့တတီၤတဲဝဲဒၣ် ကိးဝဲဒၣ်အမံၤအသၣ်မး ပကိးမးလၢ လူပီၣ်မးန့ၣ်မး တဲဝဲဒၣ် ယဃ့ဝံသးစူၤနၤလီၤ. ယမ့ၢ်ပှၤလၢနဖီလာ်ဒီး ယမၤဘၣ်နတၢ်ဖံးတၢ်ခ့တၢ်ပှၤတၢ်မၤလၢနခီၣ်ထံး, ယဃ့ဝံသးစူၤနၤလၢဘၣ်လံ တဲဝဲဒၣ်မၤလၢၤတဂ့ၤ, အိၣ်ပတုာ်ကွံာ်အီၤဘၣ်မတၤဒ်လဲၣ်, အိၣ်က့ၤအီၤမုာ်မုာ်ခုၣ်ခုၣ်လၢနနီၢ်သးပှၢ်ဆၢကတီၢ်, ဘၣ်မတၤဒ်လဲၣ် နဟူးနဂဲၤတကဲလၢၤဘၣ်, နဟးထီၣ်အလီၤတကဲလၢၤဘၣ်, နကဆ့ၣ်နီၤအိၣ်ဖှိၣ်ဒီးတကဲလၢၤဘၣ်, တၢ်ခါအံၤန့ၣ် ပှၤ ပကတဲမးလၢပှၤကါဃၢၤလၢအဂံၢ်ဘါအိၣ်သ့ၣ်တဖၣ်မၤဒၣ်ဝဲနဲဒၣ်န့ၣ် ဘၣ်လံသးမံဒီးနဲဒၣ်ဒီးတၢ်လၢအအိၣ်ဒီးနၤတက့ၢ်နီၤ. ပပျဲၢ်လၢအဖီလာ်တဂၤတဲအီၤ, ပမ့ၢ်တဲကန့ၣ်ဒုး ပကတဲမးလၢ အဝဲဒၣ် พรรคประชารัฐ အခိၣ်နီၤ, พรรคประชารัฐ အခိၣ်တဂၤလၢပကိးလၢ พลเอกประวิตร วงษ์สุวรรณ တဂၤန့ၣ်နီၤ, နကထံၣ်ဘၣ်လီၤ, ဘီၣ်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  ဖဲလဲၤဘါလီၤကစီၤပၤဒီးချုးလီၤခီၣ်, တချုးဘါလီၤဒီးပရံကွံာ်လၢအကပၤနီၤ, အဝဲ ဘီၣ်ဒိၣ်တလၢအဃိသတးဒီး ဟးဝဲတကဲလၢၤစ့ၢ်ကီးဘၣ်, ဒီးအသးန့ၣ်ပှၢ်ဒိၣ်တလၢလၢကဲဆိးအဃိနီၤ, ဒီးတၢ်န့ၣ်အဃိသတးန့ၣ် ဘၣ်ဆၣ်သနာ်က့ အဝဲဒၣ်ဖျါဒ်သိးလၢတၢ်သူၣ်မံသးမုာ်တအိၣ်ဒီးဝဲလၢပှၤပာ်ဆံးအီၤ, အဝဲမ့ၢ်သုးခိၣ်ဖးဒိၣ်တဂၤ, ပမ့ၢ်လဲၤကွၢ်က့ၤလၢအ background န့ၣ် ပတတဲလၢၤဘၣ်မး, အဝဲမ့ၢ်ပှၤလၢအအိၣ်လၢလိၣ်လၢပာ်နီၢ်ပူၤလၢအနီၢ်ဖိသၣ်ခါခါလံ, ပမ့ၢ်တဲယၤန့ၣ် ဒီပုၢ်ဝဲၢ်ကသ့ၣ်ညါလီၤ အမ့ၢ်မတၤတဂၤလဲၣ်နီၤ, ဒီးတုၤလၢအဝဲကဲထီၣ်ဘၣ်သုးခိၣ်ဖးဒိၣ် ပှၤလၢကအဲၣ်ဒိးမၤတၢ်တမံၤလၢ်လၢ်န့ၣ် အဝဲဒၣ်မၤစၢၤဝဲဒၣ်သ့လၢတၢ်ကိးကပၤဒဲး, ဘၣ်ဆၣ်သနာ်က့ မုၢ်မဆါတနံၤညါအံၤ ဒီးဂံၢ်ဒီးဘါဒီး တၢ်ညါပှၢ်တလၢအဃိသတးန့ၣ်နီၤ, တမ့ၢ်လၢအကဒုးလဲၤထီၣ်လဲၤထီထံကီၢ်သ့လၢၤဘၣ်, ခီဖျိလၢ ဖုၣ်ထါမ့ၢ်ဂ့ၤနီၤ, အဝဲကွၢ်ဝဲဒၣ်ဒ်န့ၣ်ဒီး ဆၢတဲာ်ဒီးဖဲကွံာ်ဝဲဒၣ်လၢတၢ်ချၢနီၤ, တဒုးပၢဃုာ်ဒီးတၢ်ဒိးဘၣ်, အဝဲကဘၣ်က့ၤကဲက့ၤဝဲပှၤလၢအမၤကွၢ်က့ၤဝဲဒၣ်ပဒိၣ်တၢ်ဖံးတၢ်မၤဒ်သိးလၢ People's အ party အသိးန့ၣ်လီၤ. Okay နီၤ, ပကတဲမၤပှဲၤအံၤလီၤ, တၢ်ဟူးတၢ်ဂဲၤတခါအံၤန့ၣ် ယဆိကမိၣ် တယၢမ့ၢ်အိၣ် ဖါတံၢ်ထၣ်စံးဒီး အဝဲ ဖုၣ်ထါဖါတံၢ် ဖျ့စ့ဝဲမ့ၢ်သ့ဒုးတၢ်ဂ့ၢ်ခါဒီးကဘှီၣ်, မ့ၢ်တသ့ဘၣ်ခဲမုၢ်ဆ့ၣ်ဒုး ကလဲၤထီၣ်လဲၤထီဝဲ ဖဲတၢ်တနွံညါအတီၢ်ပူၤဒုး အဝဲဒၣ်န့ၣ် ပှၤလၢကဘၣ်ပတုာ်ဝဲလၢအလီၢ်အလၤအမူအဒါတၢတဂၤန့ၣ် ကဘၣ်မ့ၢ်ဝဲဒၣ် ကီၢ်ခိၣ် president ဖဲထီၣ်ထးန့ၣ်လီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ နၤလၢအဂ့ၤ နၤလၢအမုာ်, နံၤလၢအဂ့ၤ ဒီပုၢ်ဝဲၢ်လၢမုၢ်နံၤသ့ၣ်တဖၣ် နံၤလၢအဂ့ၤလၢအမုာ်နီၤ, ဒီးတၢ်ထံတၢ်တီအယွၤလၢအသူအပိာ် ဒီးတၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနၤဝဲသ့ၣ်တဖၣ် ကကဟုဘံၣ်ကယာ်ဘၢ ကဒုးပူၤဖျဲးဒီပုၢ်ဝဲၢ်လၢတၢ်တတၢတနး တၢ်ဟဲတဘၣ်က့ၤတလိၤဘၣ်သ့ၣ်တဖၣ်နီၤ, လဲၤထီၣ်လဲၤထီ မၤန့ၢ်အီၣ်ကဲ ပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.